ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်ဂိၤမီၢ်တကိးနီၤ, တဂီၤညါအံၤ ဒ်သိးယတဲန့ၣ် ယကလဲၤထီၣ်လၢ ကစၢၢ်ကိးဝဲသူပ့ၤနုာ်ခံဖျၢၣ်န့ၣ်နီၤ, ဒီပုၢ်ဝဲၢ်ထံၣ်ကၠိနီၤ ဖးယံာ်ညါ, အဃိန့ၣ်ကဘၣ်လဲၤထီၣ်ဟးလၢခီၣ်တၢ်ဒ့စၢၤန့ၣ် ကအိၣ်တဘျုးကံလိညါ, ဒီးယဆိကမိၣ်လၢပှၤသဝီလၢမဲၢ်လးမူခံန့ၣ် ကလဲၤလံ, ဒီးအိၣ်ဒံးတီၤဖျါဒ့န့ၣ် အဝဲသ့ၣ်လဲၤဃီၤလၢကြဲခံ, အဝဲသ့ၣ်မၤဘူၣ်ဝါထွဲးနီၤ, ကိးဝဲဝါထွဲးတၢ်မၤဘူၣ်မၤဘါဒီး အဝဲကလဲၤထီၣ်မၤဘူၣ်တၢ်လၢကစၢၢ်ဒီမိၢ်ဖးခံဖျၢၣ်အခိၣ်န့ၣ်နီၤ. ဒ်သိးယတဲန့ၣ် မ့မ့ၢ်လၢပှၤလဲၤဃ့တၢ်စူၤန့ၣ် ပှၤလဲၤဝဲဒီးမုၣ်ဒီးခွါနီၤ, မ့ၢ်လၢပှၤလဲၤဃ့တၢ်ယီၤန့ၣ် ပှၤလဲၤဝဲထဲပိာ်ခွါလီၤ, ပိာ်မုၣ်ပှၤဟဲဒုးထီၣ်ဘၣ်. အဝဲန့ၣ်သ့ၣ်ညါဘၣ် အအိၣ်ကဲတၢ်စူၢ်တၢ်နာ်လၢခံလၢညါလၢခံလၢပျၢၤလံနီၤ, ကစၢၢ်ခံဖျၢၣ်န့ၣ်, အဃိန့ၣ် ယကလဲၤထီၣ်ဒီးကွၢ် ဒီးအီၣ်ဒီးတဘျုးမီဟဲမူမူနီၤလီၤ, စုတနီၤခီၣ်တနီၤလၢကၠီပၢ်လၢညါသူး, ခဲနီၤ ဒုးကွၢ်ဒီပုၢ်ဒီဝဲၢ်လံနီၤ, အဃိသတးန့ၣ် ယကလဲၤပျးဒီးကွၢ်, ကလဲၤထီၣ်ဒီးကွၢ်ဒီး ဘၣ်ထီၣ်အိၣ်ဘှံးထီၣ်ဘှံးမး, အဝဲပှၤတသၢ ယဆိကမိၣ်လၢကလဲၤထီၣ်လၢကစၢၢ်သူပနုာ်ခဲလၢာ်လီၤ, အဃိသတးန့ၣ် ယကလဲၤထီၣ်ပီလီၢ်ခံ, ယဆိကမိၣ်လၢစဲးကဲးထီၣ်တန့ၢ်ဘၣ်နီၤ, တၢ်စူၤခါကျဲဟးဂီၤ, မ့ၢ်လၢတၢ်ယီၤခါဒီး ပလဲၤဟးအီၣ်ကျိဖဲအခီၣ်ထံးန့ၣ် ပလဲၤထီၣ်ဒီး ဒဲးစဲးကဲးနီၤ, တၢ်ဖိတၢ်လံၤထိၣ်ဂံၢ် ဆီမံၤလံၣ်တၢ်ဟိ အိၣ်ဒံးတၢ်တလီၢ်တပၢ်န့ၣ်နီၤ, အဃိန့ၣ် ပကလဲၤဟးကွၢ်ဂ့ၤ ဂိၤမီၢ်တကိးဒီပုၢ်ဒီဝဲၢ်တထံၣ်နီၤ, လဲၤကိးကွၢ်ထံၣ်, ယကလဲၤဝဲတုၤလီၤလၢနတဲသူပနုာ် အကစၢၢ်ခါလါန့ၣ်, ယကကွၢ်ပှၤကညီအိၣ်တနီၤဧါယန့ၣ်နီၤ, ကဲဂိၤမီၢ်တကိးဝဲဟဲတုၤလၢကစၢၢ်ခီၣ်ထံးဖဲ ပှၤဟဲပာ်ကါ ယဆိကမိၣ်ပှၤကလဲၤထီၣ်လၢမုၢ်ဂီၤဒီဒူၣ်လံနီၤ, အဝဲအိၣ်ဒီးစဲးကဲး, ယၤနာ်က့ ယကွၢ်ပှၤတထီၣ်လၢစဲးကဲးဘၣ်ဒီး ယဆိကမိၣ်လၢပှၤထီၣ်တသ့ဘၣ်, မ့ၢ်သ့န့ၣ် လဲၤဘီၣ်ကၢ်ထီၣ်ခီၣ်န့ၢ်ဖးယံၤညါနီၤ, မ့မ့ၢ်လၢတၢ်ယီၤခါန့ၣ် ပှၤလဲၤထီၣ်သ့နီၤ, အဝဲကစၢၢ်တဖျၢၣ်လၢယကလဲၤဒိဒုးကွၢ်ဂ့ၤ ဂိၤမီၢ်တကိးကဲတၢ်ဟးလိာ်ကွဲလီၢ်ယ့ၤနီၤ, ကဲတၢ်တခါလၢပှၤလဲၤမၤဘူၣ်လၢအခီၣ်ထံးန့ၣ် အိၣ်ဒီးဖၠါ အိၣ်ဒီးဖၠါဝဲကါ ယဆိကမိၣ်လၢကါလၢမဲၢ်တရံးဒီး ကဟဲထီၣ်ယကါလၢ အဝဲမဲၢ်ခိးမဲၢ်နံၤခံဂၤ မတၤဒ်လဲၣ် အဝဲသ့ၣ်ကလဲၤထီၣ် ဒီဒူၣ်ဒီထၢလံအသ့ၣ်ညါဘၣ်နီၤ, ကလဲၤကွၢ်ပၠးဂ့ၤ ဒီပုၢ်ဒီဝဲၢ်ဂိၤမီၢ်တကိးလၢတၢ်အိၣ်သးတစဲးဖိ, လဲၤကွၢ်ပၠးလီၤကွၢ် ပှၤဟဲတလၢာ်ဒံးဘၣ်မုၢ်ကီၢ်န့ၣ်, အဃိန့ၣ် ယကလဲၤထီၣ်ဆိ ပၠးဝဲနီၤ, ဟီလံနီၤ ဒီပုၢ်ဒီဝဲၢ်သ့ၣ်, ပှၤဟဲပာ်တ့ၢ်စဲးကဲးလၢကစၢၢ်ခီၣ်ထံးလၢထးတပတီၢ်အိၣ်ဒံးတဘျုးခိၣ်ဒံးနီၤ မုၢ်ကီၢ်, ယကနၣ်ပှၤတမၤဝဲဘၣ် ပှၤလၢအဒူ တဲပှၤသးစၢ်ဖိဒူၣ်ဒီးအထီၣ်ဝဲဘူးမး, ဘံလၢ်မ့ၤဒီး ဘံလၢ်မ့ၤလံအံၤ စံးမ့ၢ်ကျဲ, ဘၣ်ဆၣ်ကၠီၣ်ဒီးဘျ့ယံၤ, ယဲယတမၤတဝၢ်ဘၣ် စဲးကဲးဟါဒၣ်ကဲအီတိၤ အကံအဃိန့ၣ်, မ့မ့ၢ်လၢတမ့ၢ်အီတိၤကံဘၣ်ဒီး ယထီၣ်ကဘူးမး, ဘၣ်မနုၤလဲၣ် အဝဲ အီတိၤယါန့ၣ် နလီၤတုၤလၢဟဲက့ၤလီၤကဒါဘျီ အဝဲကဲ free န့ၣ်, အကံအတမၤစၢၤနၤဘၣ်, အိၣ်ထဲ brake ခံပၤန့ၣ်, ယစးပၠးတဘူၣ်တဝၢ်ဘၣ်နီၤ, ထီၣ်တၢ်ဖးယံာ်ညါ ဟးလံဟးလီၤလၢမ့ၢ်တၢ်ဘှံးသးရၤလံ, ဒီပုၢ်ဒီဝဲၢ်ဧၢ, မ့ၢ်တုၤလၢကစၢၢ်ခီၣ်ထံးမး, ကဟ့ၣ်ဒုးပၠးဒီးဂိၤမီၢ်တကိးတဝီ, ဒီးလၢကစၢၢ်ဒီခိၣ်တဝီနီၤ, ပှၤဒီပုၢ်ဒီဝဲၢ်, ပှၤဆၢပှၤဖးဒူန့ၣ်, ယကွၢ်ယဟဲထီၣ်မးသ့ဘၣ်ဝဲဟဲထီၣ်ဝဲ, ဘၣ်ဆၣ်ဒီး ဆီၣ်ဆီၣ်ဒီးဒီးယဲလီၤ, အဝဲသးဒူဒံးနီၤ, မ့ၢ်ဘၣ်လၢဖိသၣ်ခွါခါဒီး ဒီးကဘူၣ်ကၢ်, ဟဲထီၣ်သီတဘျုးခိၣ်ညါ အိၣ်တ့ၢ်လၢ, အိၣ်တ့ၢ်တနီၤပှၤရၢၢ်ပှၤဒူမး, မၤကယီယီ, ပှၤဒိးဆွံဒိးဆီၣ်လီၤ, အီကတလၢာ်ဒၣ် ဟဲထီၣ်ရုၢ်ရုၢ်ဒီးပှၤရဲၣ်, ဟးန့ၣ်လီၤ, ယဲဒၣ်မ့မ့ၢ်စဲးကဲးလၢ ပမ့ၢ်တစံးအီၤတိၤဘၣ်ဒီး ဟဲထီၣ်ဘူးယဲၢ်နီၤ, လဲၤဘၣ်တမ့ၢ်တၢ်ဂ့ၤဘၣ်အိၣ်ဒီး အပီၢ်ကုပီၢ်ကီၢ်ဝံၤတဘျုးတီၤန့ၣ်, ဘၣ်တၢ်ဘၣ်ဒီးလၢဒီးထီတန့ၢ်ဘၣ်န့ၣ်န့ၣ်, ဘၣ်မၤဝဲ, ဘၣ်မၤဝဲမူနီၢ်လီၤ, မ့ၢ်ကိးဒီပုၢ်ဒီဝဲၢ်, ပှၤသရၣ်ပှၤလူၤတၢ်ဘူၣ်တၢ်ဘါဂ့ၤမးယဲနီၤ, ပဂၤလၢကစၢ်တၢ်စူၢ်တၢ်နာ်, အသ့ၣ်မၤဘူၣ်ကစၢၢ်, မၤဘူၣ်တၢ်လၢ ကစၢၢ်သူပနုာ်, အိၣ်ဒံးလၢတၢ်လီၢ်ခံလူန့ၣ်ခံခိၣ်ဒံး တၢ်တဂၤယဟးက့ၤလီၤမး, တၢ်ကီၢ်တုၤဝဲအိၣ်သ့ၣ်အိၣ်ခိးလိာ်သးနီၤ, အံၤတခိၣ်ဝဲမၤကျဲလၢအံၤတဘိ, ဟ့ၣ်ဒုးကွၢ်ဂိၤမီၢ်တကိး, မၤကျဲလၢအံၤတဘိ, ကျဲအိၣ်ခံဘိ. မ့ၢ်လၢခုန့ၣ် အညီက့ၤ, ကွီၢ်ဖဲကစၢၢ်ခီၣ်ထံးလိၣ်န့ၣ်လီၤ. လၢကျဲဒုးကျဲဖးလဲၢ်မး မူခိၣ်စူၤလီၤ ကျဲဟးဂူာ်ဟးဂီၤက့ၤ, လီၤဖျိလီၤဃီက့ၤ, ပၢထီၣ်ဒီးလၢ အိၣ်ဒံးလၢတၢ်လီၢ်ခံန့ၣ် ဒီပုၢ်ဒီဝဲၢ်, တပူၤတပူၤလီၤ. ဘၣ်ပှၤဆၢအဲၣ်လီၢ်ကွံလီၢ်သးဒိၣ်မး မၤဘူၣ်မၤဘါတၢ်ဖိသၣ်ဖိ, တၢ်လီၢ်ခံန့ၣ်အိၣ်ဒံး, ထီၣ်ဝဲတလၢာ်ဒံးဘၣ်. ပှၤကညီဟဲစးထီၣ်ဟဲခါအံၤလီၤ ခဲမုၢ်ဆါန့ၣ် ပဲာ်ထီၣ် မ့ၢ်အမၤဘူၣ်မၤဘါတၢ်အပိကလဲၣ်, ယထံၣ်ဘၣ်နီတဘျီတယံာ်ဘၣ်, လၢကစၢၢ်ခိၣ်န့ၣ်, ကလဲၤထီၣ်ဟဲဒုးကွၢ်ကွၢ်ပူၤ, ပူၤမီၢ်တကိးဒီပုၢ်ဒီဝဲၢ်လၢ အဝဲသ့ၣ်အတၢ်စူၢ်တၢ်နာ်, အတၢ်ဘူၣ်တၢ်ဘါတစဲးဖိနီၤ, ဟဲဘူးထီၣ်လၢကပၤလံ ပူၤမီၢ်တကိးသ့ၣ်နီၤ, ကဘၣ်လဲၤလီၤဒံးတၢ်ဒ့တဘိန့ၣ်, အပူၤလီၤကဘၣ်ထီၣ်ကဒါလၢကျဲ, လၢပှၤတ့ပာ်လဲၣ်နီၤ မ့ၢ်ကီၢ်သွါမး, မ့မ့ၢ်လၢညါန့ၣ် ပဟဲထီၣ်တၢ်လူတၢ်နၢၣ်လိၤန့ၣ် နးဒိၣ်မး, ဖဲန့ၣ်လၢသူပနူၤခီၣ်ထံးန့ၣ် အိၣ်ဒီးဖၠါ, အ့စံအဖၠါကန့ၣ်ဖျၢၣ်မး လဲၤမ့ၢ်တၢ်မး, ယကအူနၢ်ဟူကၠိဆိ, ပှၤမၤဘူၣ်မၤဘါဖိ တဒူၣ်လၢလဲၤတုၤဆိဒိၣ်လၢကွဲၤတက့ၢ်ဖိ, အမ့ၢ်နၢ်ဟူဝဲသ့ၣ်ညါဝဲလၢ ခါရံဘါန့ၣ် ဟဲလံ ဖးဖးဝဲန့ၣ်, တုၤလံ ယန့ၣ်ကသ့ၣ်ညါဒၣ်ဝဲဒ်န့ၣ်မး, အိၣ်နီၢ်တသ့ၣ်ဒီးဝဲနီၤ ဒိတဖျါဝဲလိၣ် တုၤလၢကစၢၢ်ခီၣ်ထံးလံ ဒီပုၢ်ဒီဝဲၢ်လၢန့ၣ် တဟဲတုၤဒီဒူၣ်ယဲ, ပှၤလၢသူၣ်ဒူသးဒူသ့ၣ်တဖၣ်, အါတက့ၢ်လၢပှၤသးစၢ်ပူၤ, တုၤလၢကစၢၢ်ခီၣ်ထံးလၢဘၣ်ထီၣ်ကစၢၢ်တဘူးဘၣ်, မ့ၢ်ကိးလၢ လဲၤယါထီၣ်တဘျုးလၢကစၢၢ်ခီၣ်ထံးတမီၢ် အိၣ်ဒီး ကၢ်ပူၤဖျၢၣ် ဖဲညီနုၢ်ဘၣ်တၢ်လၢညါလၢတၢ်ကပိာ်ကပၤ, တဘိလၢကျဲသီဒီး, ကျဲသီတဘိမ့ၢ် အမၤခဲလၢာ်တပာ်လီၤနီၤ, တယာ်ဘၣ်ဘၣ်လီၤနီၤ. အိၣ်လၢန့ၣ်တခီဒီး လၢဒၣ်ယဲဒၣ်ယမ့ၢ်ဟဲဒၣ် လၢဖိထီၣ်လၢဂီၤ လၢဂီၤ လၢရံၣ်လၢယဲန့ၣ် ဘၣ်ဟးကွၢ်ဟးကွၢ်ယဲ, အိးထီၣ်ခိၣ်န့ၣ်နၤ မ့ၢ်တၢ်ဂ့ၤဘၣ် ဒီပုၢ်ဒီဝဲၢ်ဧၢ. ထံမူပၢၢ်ထီၣ်တဘိ, မ့ၢ်လၢကချံၣ်တံၢ်လီၤ. ဂ့ၤမးနီၤ, ပှၤဘၣ်ဟဲအီၣ်မ့ၤအီထံလီၤဖဲအိၣ်ယံၤ, ပှၤဒီး ကျဲဒုးထီၣ်နးလူၢ်ထးကုနီၤ, မ့ၢ်ဖဲန့ၣ် ကိညါဒံး ပှၤသုတထီၣ်ဒိးခီၣ်ဖံးမးပှၤတဒူၣ်, အဘ့ၣ်လီၤခီၣ်ဖံးပီၢ်ဘၣ်ခံဆံတယာ်ဘၣ်ဘၣ်လီၤတၢ်အံၤ, အဝဲသ့ၣ်အိၣ်ဒီး တၢ်စူၢ်တၢ်နာ် လၢအဝဲသ့ၣ်ထီၣ်ဒၢးခီၣ်ဖံးဘၣ်န့ၣ်နီၤ, ယဲဒၣ်ယကဘၣ်ဒၢးလီၤမၤဆါ, မ့ၢ်ထီၣ်မ့ၢ်တုၤလၢန့ၣ်မးဘၣ်ဘ့ၣ်လီၤ ဝံၤလၢထၢၣ်ဘၣ်, ခဲကီးပှၤကအီၣ်ဒုၣ်ဒွဲၣ်တိၢ်စၢ်ဘၣ်ပှၤ က့နီၤ, တုၤလၢထီၣ်ဘးတၢ်ဖီခိၣ်မး, ကပျးဒီးဒီပုၢ်ဒီဝဲၢ်တစဲးဖိခါ, ခါန့ၣ်အိၣ်လၢကစၢၢ်ဖးခါလာ်နီၤ, မ့ၢ်ထီၣ်လၢတၢ်ဖီခိၣ်န့ၣ်ဝဲ နကွၢ်ကၠိလီၤတၢ်ဖျါခဲလၢာ် ဒီပုၢ်ဒီဝဲၢ်ဝဲ, ဖးဖီလံနီၤ, ဖးဖီလံပှၤတၢ်ဘှံးသးဒိၣ်မး, နကွၢ်လီၤက့ၤကွၢ်တၢ်လၢ န့ၣ်ကဖျါဒီးသူမှဲကျိ, သူမှဲကျိယွၤ, ဖျါဒုးဃူကလၤနီၤ, ဆိကမိၣ်ကမ့ၢ်တၢ်လီၢ်တီၤတီၤ, တၢ်တခါန့ၣ်မ့ၢ် ကျိယီလ့မ့တမ့ၢ်ဘၣ်သ့ၣ်ဘ့ၣ်ထးလီၤနီၤ, ကွၢ် ဝဲ အိၣ်ထီၣ်ထီ အဝဲထီၣ်လၢမ့ၢ်ကစၢၢ်လၢကွၢ်ဒီးဒံးနီၤ, လၢကွၢ်ဒီးဃီဒုးဖျါ, ပမ့ၢ်ထီၣ်လၢဖီခိၣ်လၢကွၢ်ဒီးန့ၣ် ကွၢ်လီၤဖျါဖုၣ်က့ၤဖိနီၤ, အဝဲ တဲယဲပမီၢ်တကိးမ့ၢ်ဟးက့ၤဟးအိၣ်ယၤ ယကလဲၤပှၤလၢတၢ်ဖျါလီၤလၢ တၢ်ဖီလာ်ပၢ်န့ၣ်, တၢ်လီၢ်မုာ်န့ၣ် ဟးဃုဝဲတၢ်လီၢ် တဘၣ်ယံၤနီၤ, အိၣ်ဒီးပျီတဘ့ၣ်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 ထံတိ ထီၣ်ပၠးပှၤတပျၢ်လီၤနီၤ ဒီပုၢ်ဒီဝဲၢ်နီၤ, တၢ်တၢ်ပှၢ်မ့ၢ်တၢ်ယိာ်လီၤနၤ, မ့မ့ၢ်လၢ ဒိၣ်ထီၣ်ခါဒီးတပျံၤထီၣ်ဘၣ်, ကစၢၢ်တမီၢ်အံၤနီၤ, အိၣ်ထီၣ်ထီလၢပီၣ်လဲၣ်ထံဖီခိၣ် နူကယၤဘၣ်ဒီးနီၤ ယဟဲထိၣ်လူညါတဘျီန့ၣ်, လၢညါယ phone လၢညါတဖျၢၣ်န့ၣ် တၢ်ယမၤဒီး GPS, အတၢ်တဖျၢၣ်ဃီယတဆူလီၤဘၣ် GPS ဘၣ်, ကဲ ဘူးကတုၤလံနီၤ, အလၢဖးဒိၣ်တဖျၢၣ် ပှၤဒိလၢကွဲးတၢ်ဂီၤလၢဖီခိၣ်သ့နီၤ, လၢဖးဒိၣ်တဖျၢၣ်, အဝဲတမ့ၢ်ထီၣ်ဘးဒ်လၢ အကိးဝဲယွၤခီၣ်လီၢ်တလိၣ်ဒံးဘၣ်နီၤ, ဆိကမိၣ် ယဆိကမိၣ်န့ၣ် ဒီပုၢ်ဒီဝဲၢ်တၢ်လၢကိးဝဲယွၤခီၣ်လီၢ်န့ၣ်, ပမ့ၢ်ကထိၣ်တကြီက့ၤ ပတၢ်ထံၣ်ခဲခဲအံၤန့ၣ် အဝဲကဲဝဲဒၣ်တၢ်မၤနီၣ်မၤဃါလီၢ်တခါမး, ကပာ်ခူၣ်လီၤပာ်ဝဲတၢ်လုၢ်ဒိၣ်ပှ့ၤဒိၣ်ဧါ မ့တမ့ၢ်တၢ်မၤနီၣ်မၤဃါတခါခါဒီး ပှၤခီၣ်လီၢ်ဖးဒိၣ်န့ၣ်, ဘၣ်ဆၣ်ပှၤကညီလၢကစၢၢ်ကျါပၢ်အံၤ ပာ်ဝဲလၢယွၤခီၣ်လီၢ်ဒီး သီခါလၢကီၢ်ပယီၤတပၤ ဟဲသူၣ်ထီၣ် ဟဲစံးတယါဖဲဒီး သူၣ်ထီၣ်က့ၤဝဲ ဃိၣ်သူၣ်ထီၣ်က့ၤဝဲ, အဝဲဒၣ် ဃိၣ်မး ပတဲမးလၢဃိၣ်, တၢ်လီၢ်တၢ်ကျဲသ့ၣ်တဖၣ်, လဲၤကွၢ်တကွၢ်, ဒီပုၢ်ဒီဝဲၢ်, ထီၣ်ဆိကမိၣ်သးလၢကတုၤလီၤဒီး မ့ၢ်ဝဲသ့ဧါ တပျံၤထီၣ်ပျံၤထီၣ်, အံၤထီၣ်ဘၣ်ကတမတီၢ်ဒီးနီၤ, ဟဲဒုးကွၢ် ဒီပုၢ်ဒီဝဲၢ်လၢကစၢၢ်ကလိကျါ ပှၤသံပှၤဃုာ်လၢအိၣ်လၢတၢ်ဖီလာ်သ့ၣ်တဖၣ်, အဝဲန့ၣ်လၢကွၢ်ဒီးအိၣ်လၢန့ၣ်နီၤ, တထီၣ်တတုၤလၢသူပံၤနခိၣ်ဒံးဘၣ်, လၢကွၢ်ဒီးဒီးထူလ့, ထူကစၢၢ်လ့, ယတဲပၠးကမီၣ်တကိးလၢထူကွံာ်န့ၣ် လၢကွၢ်ဒီးတၢ်ဖျၢၣ်န့ၣ်နီၤ, လၢန့ၣ်ဖျၢၣ်ထူလ့, ပမ့ၢ်ကွၢ်က့ၤလၢအံၤတကပၤဃီ, အဝဲန့ၣ်သူမှဲကျိဖျါဂ့ၤထီၣ်တစဲးနီၤ, တၢ်ဂီၤဂီၤတဘိန့ၣ်လီၤ သူမှဲကျိ အဝဲန့ၣ် သုးဘူးထီၣ်က့ၤကမီၣ်တကိးစဲး, အဝဲန့ၣ်ပှၤသံပှၤဃုာ်သ့ၣ်တဖၣ်နီၤ, ကဲ ကမီၣ်တကိးပုၢ်ဝဲၢ်သ့ၣ်တဖၣ်နီၤ ထီၣ်တုၤလၢတၢ်ဖီခိၣ်လံတညါ, ယဒုးကွၢ်ဆိ ဒီပုၢ်ဒီဝဲၢ်လၢတၢ်ခါလာ်လဲၣ်န့ၣ် တီၢ်ဖျါဒ့, အသဝီတဖျါဘၣ်ဘၣ် ဖျါဖျါဒုးဖျါ အိၣ်တၢ်လီၢ်တဘၣ်ဒံးဘၣ်, ကွၢ်လီၤကဒါတၢ်လၢတၢ်ကီလါတကပၤ, လၢတီၢ်ဖျါဒ့ မဲၢ်လးမူခံသဝီနီၤ တၢ်လၢန့ၣ်, လၢန့ၣ်ဖျါကၠိဝဲဒီး မဲၢ်လးမူခံသဝီ, တၢ်တလၢာ်ယဘၣ်နီၤ အဝဲ အမိၢ်တဖျၢၣ်န့ၣ်အိၣ်လၢဘၣ်ဘၣ် ဘၣ်ဒီးယလဲၤဃီတကဲလၢၤဘၣ်, အထီၣ်တုၤဖဲတၢ်ဘှံးလၢတမ့ၢ်တၢ်ဂ့ၤလီၤ, ကါအံၤဘၣ်လၢပှၤဘါတၢ်နီၤ, လၢပှၤဟဲမၤဘူၣ်မၤဘါ, တနံၣ်တဘျီခံဘျီ ဒီပုၢ်ဒီဝဲၢ်သ့ၣ်, ဟဲပူဒံၣ်ကၠီဖိကလၢ်ဃီ ဟဲထီၣ်ဝဲ, ကဲန့ၣ် နကွၢ်အံၤ, ဟဲထီၣ်ဝဲကဲ, တၢ်လၢတၢ်အဲၣ်တၢ်ဘူၣ်တၢ်ဘါ ပဘၣ်လူၤလီၤ, တၢ်ဂ့ၤမ့ၢ်န့ၣ်အိၣ်လီၢ်ကီးဒိၣ်မး, ယပှၤသ့ခဲလၢာ်လီၤ, တၢ်မ့ၢ်ကဘၣ်ပာ်ဒီးကၠီကွံာ်, ကၠီကွံာ်ဒီးဝဲဒၣ်, ပတဲယၤလဲၣ်ဒီး, မိၢ်မး, တကွဲၢ်, တၢ်ပှီၢ်ဃီဒီးအတကီဘၣ်, နဒိးန့ၢ်ဝဲယကပှီၢ်ပၠး ဒီပုၢ်ဒီဝဲၢ်သ့ၣ်, အတကီနီတစဲးဘၣ် ပှၤပှီၢ်သ့လၢန့ၣ် ပာ်ဒီးတၢ်ခံးကၠီကွံာ် မုၢ်ဆိလၢ်လၢ လိၣ်ခိးမ့ၢ်ကဲန့ၣ် တလၢပှၤက့ၤလီၤ ပှၤကပှီၢ်ဒံးဝဲ, ပှၤထီၣ်ဝဲအါတက့ၢ်လၢပှၤကၠီဝဲန့ၣ်, တၢ်မၤဘူၣ်မၤတီၢ်လီၤနီၤ, မ့ၢ်အိၣ်ဝဲဒၣ်ကွဲးတဖျၢၣ်န့ၣ် တၢ်မူနီၢ်ကဲန့ၣ် မ့ၢ်တၢ် မၤဒ်မၤဒ်, ဘၣ်ပာ်တကွဲးနီၤ, ကျၢၤသးဘၣ်, ကဘၣ်ကူလိာ်သးမး လီၤ. အဝဲန့ၣ်ယပုၢ်အဘီတီနီၤ. ပှၤပာ်သးတမၢယဲၢ်ပီၢ်ဃီလီၤ သမၤထါနီၣ်ဘၣ်လၢမုၣ်ကနီၤခါယဲၢ် ကနၣ်လီၤ ကနၣ်မုာ်မးနီၤ. ကဲ ဂိၤမီၢ်တကိးဒီပုၢ်ဒီဝဲၢ်နီၤ, အဝဲအံၤ တကၠိဖိယကက့ၤလီၤလီၤ. ဆိကမိၣ်သးလၢ ယဟုးဖၢဖျၢၣ်တကံတကံန့ၣ် အိၣ်ယံာ်ယံာ်ဒ်သိးယတဲန့ၣ် တပီလိာ်ညါတဘၣ်ဘၣ်နီၤ. အဃိသတးန့ၣ် တုၤတုၤလံနီၤ, တုၤလၢဃိၣ်ခိၣ်တုၤလၢယွၤခီၣ်လီၤအိၣ်တၢ်လီၢ်လံ. အဃိသတးန့ၣ် ဟဲဒုးနဲၣ်ပၠးဒီပုၢ်ဒီဝဲၢ်ဒီးဝံၤလံနီၤ. အဃိသတးန့ၣ် စံးဘျုးစံးဖှိၣ်ဂိၤမီၢ်တကိးလၢအကွၢ်ယ clip video သ့ၣ်တဖၣ်ကိးဂၤဒဲးနီၤ. မ်တၢ်ထံတၢ်တီအထူအယိာ်အလီၤကွၢ်လီၤသု ဒီးကတိၢ်စၢၤမၤစၢၤသု ဒီးကဆိၣ်ဂ့ၤဆိၣ်ဝါက့ၤသုလၢသုတၢ်လိၣ်တၢ်ထါခဲလၢာ်ခဲဆ့, သုကပူၤဖျဲးဒီးတၢ်ကီတၢ်ခဲတၢ်တၢတနးတၢ်ဘၣ်ဒိဘၣ်ထံးခဲလၢာ်ခဲဆ့. အဝဲန့ၣ်မ့ၢ်ယတၢ်ဆၢဂ့ၤဆၢဝါ ဒီးဆူတီန့ၢ်ပုၢ်ဝဲၢ်သ့ၣ်တဖၣ်ကိးဂၤဒဲးလၢအကွၢ် clip video သ့ၣ်တဖၣ်န့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါနီၤ.